ဟါလ့လူယၤ, ကစၢ်ယွၤအဘျုးအဖှိၣ်အဃိဒီး ပထံၣ်လိာ်ကဒီးပသးလၢအသီတနၤလံ. ကစၢ်ဒုးမူဒံးပှၤလၢအလၤကပီၤအဂီၢ်, ကစၢ်ဒုးမူဒံးပှၤလၢပကတဲအတၢ်မၤဂ့ၤ, ကစၢ်ဒုးမူဒံးပှၤလၢပကတဲအတၢ်အုၣ်သး, ကစၢ်ဒုးမူဒံးပှၤလၢပကတိၤအကလုၢ်ကထါန့ၣ်လီၤ. ဒီးလၢမုၢ်ဟါနၣ်ရံၣ်တၢ်လၢယအဲၣ်ဒိးကတိၤဝဲန့ၣ် လၢဟီၣ်ခိၣ်ချၢအံၤ ပမ့ၢ်ပှၤကိးဂၤဒဲးန့ၣ် အမ့ၢ်သံန့ၣ် အဲၣ်ဒိးက့ၤလၢမူခိၣ်ဘီမုၢ်လီၤ. အဲၣ်ဒိးက့ၤလၢမူခိၣ်ဘီမုၢ်. ဘၣ်ဆၣ်သနာ်က့န့ၣ် ပကက့ၤလၢမူခိၣ်ဘီမုၢ်အဂီၢ်န့ၣ် ကဘၣ်မ့ၢ်ပှၤလၢအဟဲလၢမူခိၣ်လီၤ. မ့တမ့ၢ်ပှၤလၢဟဲလၢမူခိၣ်န့ၣ် ပက့ၤတဘၣ်ဘၣ်. ဖဲတၢ်ဒိ လၢဟီၣ်ခိၣ်ချၢစ့ၢ်ကီး, လၢဟီၣ်ခိၣ်ချၢန့ၣ် လၢဟီၣ်ခိၣ်အံၤ ဟီၣ်ခိၣ်တဘ့ၣ်အချၢအံၤ ပမ့ၢ်အဲၣ်ဒိးလဲၤတၢ်လီၢ်တတီၤမ့ၢ်ဂ့ၤ ပတဲအဒိ ပအဲၣ်ဒိးလဲၤလၢဘီကီးန့ၣ် ပဘၣ်လဲၤလၢ gari, ဘၣ်လဲၤပိာ် gari အခံ, ပမ့ၢ်လဲၤပိာ် gari အခံမး ပလဲၤတုၤလီၤ. ဘၣ်ဆၣ်သနာ်က့ gari သနာ်က့န့ၣ် အလံာ်တၢ်အိၣ်ဒီဒူၣ် လၢအသၢပှၤကညီတုၤအိၣ်ဒီဒူၣ်. ယဲသနာ်က့န့ၣ် gari သၢယၤန့ၣ် မ့ၢ်တတုၤဘၣ်, အလံၣ်အီၣ်ယၤလီၤ ယလဲၤထီၣ်ဘၣ်ကီးတဘျီန့ၣ်. ဒ်န့ၣ်အသိးစ့ၢ်ကီးလီၤ ယွၤသနာ်က့န့ၣ် ဘၣ်မ့ၢ်ယွၤလၢဟဲလၢမူခိၣ်လီၤ. ဟီၣ်ခိၣ်ချၢန့ၣ် ပှၤကိးယွၤဒီဒူၣ် ဘၣ်ဆၣ်သနာ်က့ ယွၤမ့ၢ်တဟဲလၢမူခိၣ်ဘၣ်န့ၣ် ယွၤတဖၣ်န့ၣ် အဝဲအကသၢနၤကတုၤဖဲဟီၣ်ခိၣ်လီၤ. ပတၢ်တိာ်ပတၢ်မုၢ်လၢ်တခီန့ၣ် ပကလဲၤလၢမူခိၣ်ဒီး ကဘၣ်မ့ၢ်ပှၤလၢ ကဘၣ်မ့ၢ်ယွၤလၢဟဲလၢမူခိၣ်မး ပမ့ၢ်လဲၤပိာ်အခံ, ပမ့ၢ်လဲၤပျးအခံမး ပကတုၤလၢမူခိၣ်, ပကတုၤလၢမူခိၣ်န့ၣ်လီၤ. ပကဖးလံာ်စီဆှံဖဲလံာ်ယိၤဟၣ်အဆၢဒိၣ် 4 အဆၢဖိ 16 န့ၣ်, ယ့ၣ်ၡူးတဲလီၤအကစၢ်သး, သးဝဲဒၣ်အံၤ, ယဲဒၣ်ယမ့ၢ်ကျဲ, တၢ်မ့ၢ်တၢ်တီဒီးတၢ်မူလီၤ. မ့တမ့ၢ်ဘၣ်လၢယၤဘၣ်ဒီး ပှၤတဟဲဘၣ်ဆူပၢ်အိၣ်နီတဂၤဘၣ်. ယ့ၣ်ၡူးအနီၢ်ကစၢ်ဒၣ်မ့ၢ်ကျဲလၢပကလဲၤဆူမူခိၣ်ဘီမုၢ်လီၤ. အဃိန့ၣ် ပမ့ၢ်ပိာ်ယ့ၣ်ၡူးလၢအမ့ၢ်ကျဲတဂၤန့ၣ် ပတုၤလၢမူခိၣ်ဘီမုၢ်လီၤ. အဃိန့ၣ် ကဘၣ်မ့ၢ်ပှၤလၢမူခိၣ်ဟဲအိၣ်ကၠိန့ၢ်ပှၤ, ကဘၣ်မ့ၢ်ပှၤလၢမူခိၣ်ဟဲလီၤမူန့ၢ်ပှၤမး ပလဲၤပိာ်ခံဒီး ပလဲၤပတုၤလၢမူခိၣ်ဘီမုၢ်န့ၣ်လီၤ. လံာ်ယိၤဟၣ် 6 အဆၢဖိ 38 န့ၣ် တဲဝဲဒၣ်, အဂ့ၢ်ဒ်အံၤ, တမ့ၢ်ဘၣ်ယဟဲလီၤလၢမူခိၣ်ဒ်သိးယကမၤဖဲဒၣ်ယသးဘၣ်. မ့မ့ၢ်ဖဲဒၣ်ပှၤလၢအမၢလီၤယၤတဂၤန့ၣ်အသးလီၤ. ယ့ၣ်ၡူးအနီၢ်ကစၢ်ဒၣ်ဝဲ သးဟဲလၢမူခိၣ်လီၤတဲဒၣ်. တမ့ၢ် ယ့ၣ်ၡူးအနီၢ်ကစၢ်ဒၣ်ဟဲလၢမူခိၣ်, တမ့ၢ်လၢအဟဲလၢမူခိၣ်လၢ, တမ့ၢ်လၢအဟဲလၢဟီၣ်ခိၣ်အံၤ လၢအကမၤဖဲဒၣ်အသးဘၣ်. အဃိန့ၣ် ပမ့ၢ်ပိာ်ယ့ၣ်ၡူးအခံ လၢဟဲလၢမူခိၣ်တဂၤန့ၣ် ပကတုၤလၢမူခိၣ်ဘီမုၢ်န့ၣ်လီၤ. လံာ်ယိၤဟၣ်အဆၢဒိၣ် 8 အဆၢဖိ 12 န့ၣ် တဲဝဲဒၣ်, မၤသးဒ်န့ၣ်ဒီး ယ့ၣ်ၡူးစံးဘၣ်အီၤ, ယ့ၣ်ၡူးစံးဘၣ်ကဒီးပှၤတဖၣ်, ဒီးစံးဝဲဒၣ်, ယဲဒၣ်အံၤ ယမ့ၢ်ဟီၣ်ခိၣ်အကပီၤလီၤ. ပှၤလၢအပိာ်ယခံတဖၣ်န့ၣ် တဟးဘၣ်ဝဲလၢတၢ်ခံးကျါဘၣ်, ကန့ၢ်ဘၣ်တၢ်မူထူယိာ်လီၤ. ယ့ၣ်ၡူးအနီၢ်ကစၢ်တဲဝဲဒၣ်, ယဲဒၣ်အံၤ ယမ့ၢ်ဟီၣ်ခိၣ်အတၢ်ကပီၤလီၤ. အဃိန့ၣ် ပှၤလၢ နမ့ၢ်ပိာ်ယ့ၣ်ၡူးခရံာ်အခံန့ၣ် နတဟးဘၣ်တၢ်ခံးကျါ, နတဟးဘၣ်တၢ်ခံးကျါ, နတဟးဖျိးဘၣ်. နကန့ၢ်ဘၣ်တၢ်မူထူယိာ်န့ၣ် နက့ၤဘၣ်ဆူမူခိၣ်ဘီမုၢ်လီၤ. ဒ်တဲတ့ၢ်မုၢ်ဂီၤလၢထါအသိးလီၤ. ပဝဲန့ၣ်ကိးဂၤဒဲးန့ၣ် မုၢ်တနံၤလၢပမ့ၢ်ပသးသမူမ့ၢ်ဟးန့ၣ် ပအဲၣ်ဒိးလၢပက့ၤလၢ, ပအဲၣ်ဒိးက့ၤအိၣ်လၢမူခိၣ်ဘီမုၢ်လီၤ. ဘၣ်ဆၣ်န့ၣ် ကဘၣ်မ့ၢ်ပှၤလၢအိၣ်လၢမူခိၣ်ဟဲလီၤပိာ်ကၠီန့ၢ်ပှၤ, ပှၤအိၣ်လၢမူခိၣ် ဟဲနဲၣ်ပၠးပကျဲမးလီၤ ပက့ၤကတုၤ. မ့တမ့ၢ်ပှၤလၢမူခိၣ်ဘၣ်န့ၣ် ပက့ၤတတုၤဘၣ်. ပမ့ၢ်နာ်အီၣ်ယွၤလၢဟီၣ်ခိၣ်တဖၣ်န့ၣ် အတဟဲလီၤတုၤလၢမူခိၣ်ဒီး အိၣ်လၢဟီၣ်ခိၣ်လဲၤလဲၤလီၤအဃိန့ၣ် အမ့ၢ်သၢဝဲ အကသၢဝဲ အကကတၢၢ်တုၤဖဲဟီၣ်ခိၣ်လီၤ. ဘၣ်ဆၣ်သနာ်က့န့ၣ် ပမ့ၢ်ယ့ၣ်ၡူးလၢအမ့ၢ်ယွၤဟဲလၢမူခိၣ်တဂၤန့ၣ် ပမ့ၢ်ပိာ်အခံန့ၣ် ပတဟးဖျိးဘၣ်, ပက့ၤတုၤလၢမူခိၣ်ဘီမုၢ်လီၤ. ယ့ၣ်ၡူးအနီၢ်ကစၢ်ဒၣ်ဝဲန့ၣ် အဝဲဒၣ်န့ၣ်မ့ၢ်ကျဲလၢပကလဲၤဆူမူခိၣ်ဘီမုၢ်န့ၣ်လီၤ. အဃိန့ၣ် ဒီပုၢ်ဝဲၢ်လၢအကွၢ်လၢကလံၤကျါကိးဂၤဒဲးအဃိန့ၣ် နာ်ယ့ၣ်ၡူး လၢအမ့ၢ်ကျဲ တၢ်မ့ၢ်တၢ်တီ လၢအမ့ၢ်ပှၤဟဲလၢမူခိၣ် လၢအမ့ၢ်တၢ်ကပီၤ, နမ့ၢ်ပိာ်အခံန့ၣ် နတဟးဘၣ်လၢတၢ်ခံးကျါဘၣ်, ဒီးအဝဲကဆှၢနၤဆူမူခိၣ်ဘီမုၢ်န့ၣ်လီၤ. မ်ယွၤဆိၣ်ဂ့ၤအကလုၢ်ကထါ ဒီးဆိၣ်ဂ့ၤပှၤလၢအဒိတၢ်လၢ ဒိကနၣ်တၢ်ကိးဂၤဒဲးန့ၣ်တက့ၢ်. အၤမ့ၣ်.